ကဲ ပုၢ်ဖိဝဲၢ်ဖိတမူတကိးသ့ၣ်, ပှၤတၢ်တခါထံၣ်ဘၣ်ဘၣ်မ့ၢ်တၢ်မိၢ်လံဘၣ်, ကဒွံသၣ်ကဒွံသၣ်, အထူၣ်လံနီၤ အထူၣ်, တၢ်လၢကဒွံန့ၣ် အထူၣ်အသၣ်အိၣ်လၢ အထူၣ်ခီၣ်ထံးန့ၣ်, လၢန့ၣ်အသၣ်မံန့ၣ်, အသၣ်မံအသၣ်မံ, ပှၤသၣ်မံဒီဒူၣ်ညါနီၤ, လၢညါ တၢ်အီၣ်တၢ်အီ တကူတလၢဘၣ်ဆၢကတီၢ်ခါန့ၣ် အီၣ်ဝံၣ်ဂ့ၤမး, ယဆိကမိၣ်ဘၣ်လီၤ ပှၤအီၣ်ဝဲဒၣ်ဘျဲလံခီ အနီၢ်ကီၢ်ကျဲကပၤကဲဒုး ပှၤအီၣ်မ့ၢ်ဘျဲဘၣ်ဒုး အိၣ်ဘှံးအိၣ်သါချုးဘၣ်, ပှၤအီၣ်ဟံၣ်ဃာ်လီၤအံၤ ပှၤယသၣ်မံဒီဒူၣ်, ကဒွံသၣ်, သၣ်မံ ထံၣ်ဘၣ်ဘၣ်မ့ၢ်တၢ်မိၢ်လံဝဲသ့ၣ်ယၤအံၤ, အိၣ်လၢညၣ်အူထၣ်, ဘၣ်ဒီးလိၣ်လၢတဟးပှၢ်ပူၤဘၣ်, အိၣ်လၢညၣ်အူထၣ်တထံၣ်ကဒွံနီၢ်ခိၣ်လၢကွၢ်ညါအံၤ, အသၣ်မံဒီဒူၣ်ညါအံၤ, ကဒွံထူၣ်ကဒွံထူၣ်, ယဆိကမိၣ်လၢပှၤလၢ အိၣ်ဘၣ်လၢပှၢ်ပူၤဒုးကနီၣ်ဘၣ်တၢ်အိၣ်မူ လီၢ်လံၤယါအံၤနၤဃီ, အိၣ်လူၤကွၢ်န့ၣ်, သၣ်အိၣ်ဒီဒူၣ်ညါန့ၣ်, ပှၤသၣ်ထီၣ်တဖုကညါလၢကဒွံတခိၣ်, စးမတၤဂၤဖျိလံအခုကၠီလဲၣ် မ့ၢ်အီၣ်အီၣ်ပၠးလၢအအိၣ်လၢအဝဲ လၢအလီၢ်ထီၣ်စဲးဖိ, လၢအိၣ်အိၣ်က့ၤလၢတၢ်ခါအိၣ်က့ၤ, အသၣ်မံ, အီၣ်ပၠးဝဲလၢအမံၤမံၤလၢန့ၣ်, အတအိၣ်ဘူးထီၣ်ခိၣ်ဘၣ် ပှၤဆံၣ်ဆါဖျိးဘၣ်ဝဲဒၣ်ဘၣ်, စးပၠးဝဲလၢဖျၢၣ်ကၠီတဲမ့ၢ်ဝံၤယါ, မ့ၢ်အီၤ, မၤလၢအမံၤဖျၢၣ်, အနၢမူဂ့ၤမးနီၤ ပှၤတၢ်ဖျၢၣ်အံၤဘၣ်ဖဲအဝဲဆံၣ်ဘီထီၣ်ကယီကယီ တမံၤတဝါဒံးနီၤ, တၢ်ဖျၢၣ်ဖဲလဲၣ်ကွၢ်န့ၣ်, အနၢမူဂ့ၤမး, တမံမူနီတဒံးဘၣ် တမံမူနီတဒံးဘၣ်, ပၠးဂုာ် ထံဖိတကိးဖိ, ကဒွံထူၣ်ကဒွံထူၣ်, အိၣ်လၢလူၤဘိဒီးမဲဖျူကျဲဘျၢၣ်စၢၤအံၤ, ဆံၣ်ဆါလၢဟီအံၤ, တၢ်ကးကးန့ၣ် ထဲအံၤလီၤ ထဲအံၤလီၤ.